Welcome to Karen Health and Literature Center. နံၤလၢဂ့ၤကိးဂၤဒဲး, ယမံၤမ့ၢ်ဝဲဒၣ် နီၢ် MPH လီၤ. တဟါညါအံၤ ယအဲၣ်ဒိးဟဲတဲပၠးသုဘၣ်ဃးလၢ အဝဲကညီတၢ်အိၣ်ဆူၣ်အိၣ်ချ့ ဒီးလံာ်လဲၢ်ထူသနူ အဝဲအတၢ်ဆဲးတၢ်လၤအသနၢၣ်န့ၣ်လီၤ. ယအဲၣ်ဒိးဟဲတဲပၠးသုဘၣ်ဃးလၢယ YouTube channel တစဲးဖိလီၤမ့ၢ်နီၤ. ဒ်သိးလၢယ channel တခါအံၤ ကကဲထီၣ်အဂီၢ်န့ၣ်မ့ၢ်နီၤ, ယလိၣ်ဝဲဒၣ်ပှၤဂၤ 1000 မ့ၢ် လၢက subscribe ဝဲဒၣ်လၢယ YouTube channel န့ၣ်နီၤ. အဝဲ YouTube channel တခါအံၤဒ်န့ၣ် ယကတဲပၠးဝဲဘၣ်ဃးလၢတၢ်အိၣ်ဆူၣ်အိၣ်ချ့မ့ၢ်, လၢတၢ်အိၣ်ဆူၣ်အိၣ်ချ့တပၤ ဒ်သိးပကအိၣ်ဆူၣ်အိၣ်ချ့ဒ်လဲၣ်, ဒ်သိးပကဘၣ်အီၣ်မနုၤသ့ၣ်လဲၣ်, ဒ်သိးပကဘၣ်ဟူးဘၣ်ဂဲၤသ့ၣ်တဖၣ်မ့ၢ် ယကတဲပၠးဘၣ်ဃးတၢ်တဖၣ်န့ၣ်မ့ၢ်နီၤ. မ့မ့ၢ်လၢခံတခါအံၤဒ်န့ၣ် အဝဲယကသိၣ်လိဝဲဒၣ်ဖိသၣ်နံၤကညီမ့ၢ်နီၤ လၢ online, အဝဲဒ်သိးလၢယကတဲပၠးဝဲဒၣ် ယက share ပၠးဝဲလၢကိးလီၤဝါကျိာ်စ့, ဒီးသုမ့ၢ်ဆိကမိၣ်လၢမိၢ်ပၢ်သ့ၣ်တဖၣ်မ့ၢ် မ့ၢ်ကဲဘျုးလၢသုဖိအဂီၢ်လၢကမၤလိပှၤကညီကျိာ်လၢ online လၢ YouTube န့ၣ် နသု subscribe ဖဲယ channel အံၤ ယမ့ၢ် post အတၢ်မူန့ၣ် အဝဲနသုကထံၣ်ဘၣ်မ့ၢ်နီၤ. တကးဒံးဘၣ်န့ၣ်နီၤ အဝဲနသုသမူသကိးလၢသုဆိကမိၣ်လၢအဝဲကကဲဘျုးဝဲဒၣ်လၢအကွၢ်ယတၢ်အိၣ်မူတခါအံၤန့ၣ် နသု share လၢအဝဲသ့ၣ်သ့လီၤနီၤ. နသုတဲပၠးအဝဲသ့ၣ်လၢ အဝဲယ channel တခါအံၤ ဘၣ်ဃးလၢတၢ်အိၣ်ဆူၣ်အိၣ်ချ့ ဒီးတၢ်မၤလိဝဲဒၣ်နံၤကညီမ့ၢ်နီၤ. အဝဲပှၤလၢအဝဲ subscribe သ့ၣ်တဖၣ်န့ၣ် ယမ့ၢ် post အတၢ်မူအသီသီန့ၣ် သုကထံၣ်ဘၣ်မ့ၢ်. အဃိသတးဒီးသုမ့ၢ် subscribe မ့ၢ်ဝံၤန့ၣ် အိၣ်ခိးကွၢ်က့ၤတၢ်မူလၢကဟဲထီၣ်က့ၤလၢယကတဲပၠးသုဘၣ်ဃးလၢတၢ်အိၣ်ဆူၣ်အိၣ်ချ့ ဒီးယကသိၣ်လိလၢဖိဒံဖိသၣ်သ့ၣ်လၢလံာ်ကညီအဂ့ၢ်မ့ၢ်. တၢ်ဘျုးကိးဒံနီၢ်ဒဲးလီၤနီၤ.